တနံၤအံၤ ဖးဒိၣ်နီၢ်သကိးလံာ်စီဆှံ ဖျါဖဲ ခံမိၤၡ့ အဆၢဒိၣ် 31 အဆၢဖိ 1 တုၤလၢ 18. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ကွၢ်တက့ၢ်, ယကိးတ့ၢ်ပှၤယူဒၤဖိ, စီၤဃူၣ်အဖိခွါ, စီၤအူရံၤအဖိခွါ, စီၤဘစၣ်လအ့လးလၢအမံၤလီၤ. ဒီးယမၤပှဲၤအီၤဒီးယွၤအသး, ဒီးတၢ်ကူၣ်ဘၣ်ကူၣ်သ့, ဒီးအသးဆး, ဒီးတၢ်သ့ၣ်ညါ, ဒီးကယဲၢ်တၢ်မၤတမံၤလၢ်လၢ်, ဒ်သိးအကကူၣ်တၢ်ဘၣ်, ဒ်သိးအကမၤတၢ်လၢထူ, ဒီးစ့, ဒီးတိၢ်, ဒီးဂုာ်ကျဲလၢာ်လၢ အကမၤပှဲၤတၢ်အဂီၢ်ဒီး စိာ်ပျၢ်သ့ၣ်, ဒ်သိးအကမၤကယဲၢ်တၢ်မၤတမံၤလၢ်လၢ်လီၤ. ဒီးယဲဒၣ်အံၤကွၢ်ကွၢ်, ယဟ့ၣ်လီၤဒီးအီၤလၢပှၤဒၣ်ဖိ, စီၤအဃံစမးအဖိခွါ စီၤအၤဟလံအး, ဒီးကယဲၢ်ပှၤလၢအသူၣ်ဆးအသးဆးခဲလၢာ်န့ၣ်, ယဟ့ၣ်လီၤတၢ်ကူၣ်သ့ဒ်သိးအကမၤကယဲၢ်တၢ်လၢယမၤလိာ်နၤလီၤ. ဒီးတၢ်အိၣ်ဖှိၣ်အဒဲ, ဒီးတၢ်အၢၣ်လီၤအီလီၤအတလါ, ဒီးတၢ်မၤပူၤဖျဲးအလီၢ်လၢအဖီခိၣ်ဒီး ဒဲန့ၣ် အတၢ်ဖိတၢ်လံၤခဲလၢာ်, ဒီးစီၢ်နီၤခိၣ်, ဒီးအတၢ်ဖိတၢ်လံၤ, ဒီးမ့ၣ်အူဒၢလၢအစီ, ဒီးအတၢ်ဖိတၢ်လံၤခဲလၢာ်, ဒီးတၢ်ဆိၣ်ကဲၤနၢမူအတၢ်လုၢ်လီၢ်, ဒီးတၢ်လုၢ်မ့ၣ်အူအတၢ်လုၢ်လီၢ်, ဒီးအတၢ်ဖိတၢ်လံၤခဲလၢာ်, ဒီးသရၣ်, ဒီးအခီၣ်တၢ်အကူအသိး, ဘၣ်ဃးဒီးတၢ်မၤတၢ်အခ့အပှၤအတၢ်, ပှၤလုၢ်တၢ်အဒိ စီၤအၤဟရိၣ်အကူအသိးစီဆှံ, ဒီးအဖိခွါတဖၣ်အကူအသိး, ဒ်သိးအကမၤပှၤလုၢ်တၢ်အဒိအတၢ်, ဒီးတၢ်ဖှူအသိး, ဒီးတၢ်ဆိၣ်ကဲၤနၢမူလၢတၢ်အလီၢ်စီဆှံအဂီၢ်, ဒ်ကယဲၢ်တၢ်လၢယမၤလိာ်နၤခဲလၢာ်န့ၣ် ဘၣ်မၤဝဲတကူၣ်သ့ၣ်လီၤ. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ဒီးနဲဒၣ်အံၤကတိၤတၢ်ဒီးပှၤအံၣ်စရ့လးဖိ, ဒီးစံး, မ့ၢ်မးသုဘၣ်တိၢ်န့ၢ်ယအိၣ်ဘှံးနံၤတဖၣ်လီၤ. အဂ့ၢ်ဒ်အံၤ, မ့ၢ်တၢ်ပနီၣ်လၢယၤဒီးသုအဘၢၣ်စၢၤ လီၤလၢသုစၢၤသုသွဲၣ်အစိၤစိၤအဃၣ်ဃၣ်, ဒ်သိးသုကသ့ၣ်ညါလၢယမ့ၢ်ယွၤလၢအမၤစီဆှံသုလီၤ. ဒီးသုဘၣ်တိၢ်န့ၢ်ယအိၣ်ဘှံးနံၤလီၤ. အဂ့ၢ်ဒ်အံၤ, စီဆှံဝဲလၢသုဂီၢ်လီၤ. ပှၤလၢအမၤဘၣ်အၢအီၤန့ၣ် ကဘၣ်တၢ်မၤသံအီၤသပှၢ်တၢၢ်လီၤ. အဂ့ၢ်ဒ်အံၤ, ကယဲၢ်ပှၤလၢအမၤတၢ်မၤလၢအပူၤတဂၤလၢ်လၢ်န့ၣ်, အသးကဘၣ်တၢ်ဒီၣ်တဲာ်ကွံာ်အီၤ, ဒီးအပှၤတကလုာ်ဒၣ်ဝဲလီၤ. ပှၤဘၣ်မၤအတၢ်မၤလၢ 6 နံၤအတီၢ်ပူၤလီၤ. မ့မ့ၢ်နွံနံၤတနံၤန့ၣ် မ့ၢ်တၢ်အိၣ်ဘှံးစီဆှံလၢယွၤအဂီၢ်လီၤ. ပှၤလၢအမၤတၢ်မၤလၢအိၣ်ဘှံးနံၤတဂၤလၢ်လၢ်န့ၣ်, ကဘၣ်တၢ်မၤသံအီၤသပှၢ်တၢၢ်လီၤ. ဒီးပှၤအံၣ်စရ့လးဖိဘၣ်တိၢ်န့ၢ်တၢ်အိၣ်ဘှံးနံၤ, ဒ်သိးအကအိၣ်ဘှံးလီၤလၢအစၢၤအသွဲၣ်အစိၤစိၤအဃၣ်ဃၣ်လီၤ. မ့ၢ်တၢ်အၢၣ်လီၤအီလီၤအထူအယိာ်လီၤ. မ့ၢ်တၢ်ပနီၣ်လၢယၤဒီးပှၤအံၣ်စရ့လးဖိအဘၢၣ်စၢၤ လီၤစိၤလီၤထီလီၤ. အဂ့ၢ်ဒ်အံၤ, ယွၤတဲမူခိၣ်ဒီးဟီၣ်ခိၣ်လၢ 6 နံၤ, ဒီးနွံနံၤတနံၤန့ၣ် အိၣ်ဘှံးဝဲ, ဒီးသါထီၣ်ဝဲလီၤ. ဒီးကတိၤတၢ်ဒီးစီၤမိၤၡ့လၢကစၢၢ်စံနါအလိၤလၢာ်ဝံၤဒီး, ဟ့ၣ်လီၤအီၤလၢအတၢ်အၢၣ်လီၤအီလီၤအဘ့ၣ်ဘၣ်ခံဘ့ၣ်, လၢဘ့ၣ်ဘၣ်တဖၣ်ကွဲးအသးလၢယွၤအစုလီၤ.